တၢ်လဲၤဒုးအီၤလၢကလံၤကျါအဃိ မုၢ်ဝ့ၢ်ဒီးသဝီ 95 ဖျၢၣ်အအိၣ် လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးအသး KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် မုၢ်ဝ့ၢ်လီၢ်ကဝီၤကမျၢၢ်တဖၣ်အအိၣ် အိၣ်ဆိးလီၢ်ကျဲတဖၣ်အံၤ သုးကီၣ်ကးလဲၤခးလီၤတၢ်လၢကလံၤကျါအဃိ ပှၤကညီအကျးအဘျၢၣ် ဘၣ်ဃ့ၢ်ပူၤဖျဲးအသးအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲဖဲ လါဒံၣ်စ့ဘၢၣ် 7 သီအနံၤန့ၣ်လီၤ. တၢ်လဲၤပညိၣ်ဒုးလီၢ်ကဝီၤကမျၢၢ်တဖၣ်လၢ ကလံၤကျါအဃိ မုၢ်ဝ့ၢ်ပူၤကဝီၤဒ့တဖၣ်ဒီး သဝီ 95 ဖျၢၣ်လၢ အိၣ်ဘူးဒီးမုၢ်ဝ့ၢ်ကမျၢၢ်အကျးအဘျၢၣ်တဖၣ်အံၤ ဘၣ်ဃ့ၢ်ပူၤဖျဲးအသးလၢ တၢ်လီၢ်လဲၤအပူၤဖျဲးအသးအဂ့ၢ် ပာ်ဖျါဃာ်ဝဲန့ၣ်လီၤ. သဝီ 85 ဖျၢၣ်အပူၤ ကမျၢၢ်လၢဘၣ်ဃ့ၢ်ပူၤဖျဲးအသးခဲလၢာ်ပာ်ဖှိၣ် 6803 ဂၤဃၣ်ဃၣ်အိၣ်ဝဲအဂ့ၢ်စံးဝဲန့ၣ်လီၤ. ပှၤဃ့ၢ်သုးပှၤဘၣ်ကီဘၣ်ခဲတဖၣ်အဂီၢ် တၢ်အီၣ်တၢ်အီ တၢ်အဒိၣ်တဖၣ် ယၤဒီးကသံၣ်ကသီတဖၣ် လိၣ်ဘၣ်ဝဲဂ့ၢ်ဂီၢ်အူအဂ့ၢ်စ့ၢ်ကီး တၢ်သ့ၣ်ညါဘၣ်န့ၣ်လီၤ. တၢ်လဲၤဒုးအီၤလၢကလံၤကျါအဃိ လၢၢ်ဒိၣ်ကီၢ်ဆၣ် ယံာ်လဲသဝီပူၤ တၢ်ဘါယွၤသရိာ်တဖျၢၣ်ဒီး ကမျၢၢ်အိၣ်ဟံၣ်ဃီလွံၢ်ဖျၢၣ်ဟးဂီၤကွံာ်ဝဲအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲဃုာ်ဒီးတၢ်ဂီၤတဖၣ်န့ၣ်လီၤ. မုၢ်ဝ့ၢ်ပူၤ တၢ်အိၣ်သးတဂၢၢ်တကျၢၤဒံးဘၣ်အဃိ ကမျၢၢ်ဆူလီၢ်ခီၣ်ခိၣ်တၢ်ဖိတၢ်လံၤတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး ပှၤလၢအဃ့ၢ်ပူၤဖျဲးအသးတဖၣ် အနီၣ်ဂံၢ်နီၣ်ဒွးတၢ်ဂ့ၢ်တၢ်ကျိၤတဖၣ် တၢ်ကထၢန့ၢ်အီၤလီၤတံၢ်လီၤဆဲးအဂီၢ် တံာ်တာ်ဝဲအဂ့ၢ် KNU စံးဝဲန့ၣ်လီၤ. လါဒံၣ်စ့ဘၢၣ် 7 သီအနံၤ ဟါခီလီၤဆၢကတီၢ် KNU ဒီး NUG စုတီၤဖီလာ် တၢ်ပၢၢ်ဆၢဂံၢ်ဘါကရူၢ်တဖၣ်အံၤ လဲၤနုာ်လီၤဒုးဝဲ သုးကီၣ်ကးအသုးရ့ၣ်တဖၣ်လၢအိၣ်ဆီလီၤအသးဖဲ မူဟီၣ်ကဝီၤတဖၣ်န့ၣ်လီၤ. ဖဲလါဒံၣ်စ့ဘၢၣ် 4 သီအနံၤန့ၣ် မူဟီၣ်ကဝီၤသုးရ့ၣ်တဖၣ်လၢအမ့ၢ် ခမရ 599, ခမရ 59 ဝ မုၢ်ဝ့ၢ်ပၢၤကီၢ်သုးကလၢၤတဖၣ်ဒီး တိၤတၢ်သမံသမိးတြဲၤတဖၣ် တၢ်ထီၣ်ဒုးမၤန့ၢ်ဝံၤ သုးကီၣ်ကးအသုးဖိလၢပာ်လီၤစုကဝဲၤဒီး တၢ်ဖီၣ်န့ၢ်အီၤတဖၣ်စ့ၢ်ကီး တၢ်ကွၢ်ထွဲဃာ်ဝဲ မုၢ်မုၢ်နီၢ်နီၢ်အဂ့ၢ် KNU ကညီဒီကလုာ်စၢဖှိၣ်ကရၢဒီး NUG ဒီကလုာ်တၢ်ဃူတၢ်ဖိးပဒိၣ် တၢ်ဒီသဒၢဝဲၤကျိၤတဖၣ် ပာ်ဖျါဃာ်ဝဲန့ၣ်လီၤ. မုၢ်ဝ့ၢ်ဟီၣ်ကဝီၤ သုးရ့ၣ်တဖၣ်လၢ KNLA ဒီး PDF တဖၣ် ထီၣ်ဒုးမၤန့ၢ်ဃာ်ဝဲအံၤန့ၣ် သုးကီၣ်ကးတဖၣ် တၢ်က့ၤထီၣ်ဒုးမၤန့ၢ်ဝဲဒီး တၢ်က့ၤဆီလီၤပာ်သးလံအဂ့ၢ် သုးကီၣ်ကးတဖၣ် ထုးထီၣ်ပာ်ဖျါဃာ်ဝဲဖဲ လါဒံၣ်စ့ဘၢၣ် 5 သီအနံၤန့ၣ်လီၤ. တၢ်တလဲၤပညိၣ်ဒုးဝဲ လီၢ်ကဝီၤကမျၢၢ်တဖၣ်အဂ့ၢ် သုးကီၣ်ကးတဖၣ် ဂ့ၢ်လိာ်ဃာ်ဝဲဝံၤ သုးကီၣ်ကးပှၤတဲတၢ်ပၢ သုးခိၣ်ကျၢၢ်အဂီၢ်ဂ့ၢ် ဇော်မင်းထွန်း စံးဝဲလၢ တၢ်မ့ၢ်အိၣ်လၢကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ်အပူၤဒီး တၢ်မ့ၢ်ခးအီၤန့ၣ် တၢ်ကပာ်ပနီၣ်အီၤဒ် သုးတၢ်ခးပညိၣ်တၢ်လီၢ်အသိးန့ၣ်လီၤ. ဘၣ်ထွဲဒီးတၢ်လဲၤဒုးမၤန့ၢ် မုၢ်ဝ့ၢ်အဖီခိၣ် သုးခိၣ်ကျၢၢ်အဂီၢ်ဂ့ၢ် ဇော်မင်းထွန်း စံးဝဲလၢ မုၢ်ဝ့ၢ်အံၤ မ့ၢ်ဝ့ၢ်ဆံးဖိတဖျၢၣ်လၢ လီၢ်ကဝီၤပတီၢ်အိၣ်ဝံၤ တၢ်ဟဲနုာ်လီၤဒုးအီၤဒီး အဂံၢ်အဘါအါအါဂီၢ်လၢတၢ်လီၢ်သၢတီၤအဂ့ၢ် ဘိးဘၣ်ပာ်ဖျါဃာ်ဝဲဖဲလါဒံၣ်စ့ဘၢၣ် 6 သီအနံၤန့ၣ်လီၤ.